ယစံးဘျုးကစၢ်ယွၤလၢပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဟဲတဲသကိးကလုၢ်ကထါ ဟဲဟ့ၣ်နီၣ်ဟ့ၣ်ခီလိာ်သးလၢကလံၤကျါနီၣ်, ပတထံၣ်လီၤဘၣ်သး ဘၣ်န့ၢ်ဖးယံၤဖိလံနီၣ်, ကအိၣ်ဘၣ်တတီၤဖိလံဒီး တနံၤညါအံၤ ယဆိကမိၣ်တၢ်လၢအဲၣ်ဒိးဟဲဟ့ၣ်နီၣ်ဟ့ၣ်ခီကမ့ၢ်တၢ်လၢ ကစၢ်ယွၤသိၣ်လိယၤ ဒီးဒုးသ့ၣ်နီၣ်ထီၣ်က့ၤယၤ အဝဲဒၣ်တၢ်သ့ၣ်တဖၣ်နီၣ် ဖဲဆၢကတီၢ်ဝဲအံၤ တၢ်လၢကစၢ်ယွၤသိၣ်လိယၤအိၣ်မတၤလဲၣ်, တၢ်လၢကစၢ်ယွၤဒုးသ့ၣ်နီၣ်ထီၣ်ယၤ အိၣ်မတၤလဲၣ်ဒီး ယဒိလီၤလံာ်စီဆှံဆၢစးတီၤ ဘျၢဒီးယဆိကမိၣ် ယအဲၣ်ဒိးဟဲဟ့ၣ်နီၣ်ဟ့ၣ်ခီလိာ်သးဒီးတဆီဒီးနီၣ်, အဆိကတၢၢ်န့ၣ် ယအဲၣ်ဒိးဖးဖဲလံာ်မးသဲခိၣ် 22 ဆၢဖိ 36 တုၤလၢ 40, လံာ်မးသဲခိၣ် 22 ဆၢဖိ 36 တုၤလၢ 40. အဝဲစံးဝဲ, သရၣ်ဧၢ, တၢ်မၤလိာ်အဒိၣ်ကတၢၢ်လၢတၢ်သိၣ်တၢ်သီအကျါ မ့ၢ်ဖဲလဲၣ်တထံၣ်လဲၣ်. ယ့ၣ်ၡူးစံးဆၢအီၤ, အဲၣ်ယွၤနကစၢ်ယွၤလၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အဒိၣ်ကတၢၢ်ဒီးအခီၣ်ထံးကတၢၢ်တထံၣ်လီၤ. ဒီးတၢ်မၤလိာ်လၢအဒိၣ်ကတၢၢ်ခံထံၣ်တထံၣ်န့ၣ် လီၤဂာ်ဒီးအီၤလီၤ. အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. အိၣ်ဝဲဒၣ်ခံထံၣ် ကစၢ်ယွၤတၢ်မၤလိာ်, တၢ, အဲၣ်ယွၤနကစၢ်လၢနသူၣ်ကံၢ်နသးလဲ, အခီပညီဒ်လဲၣ်. အခီပညီ ပှၤတဂၤလၢနအဲၣ်အီၤန့ၣ်န့ၣ် နအဲၣ်ဒိးသူတၢ်ဆၢကတီၢ်ဒီး မ့ၢ်ဧါ. အဃိန့ၣ် လၢတၢ်အံၤခါန့ၣ်အဃိန့ၣ် နဘါထုကဖၣ် နကတိၤတၢ်ဒီးကစၢ်ယွၤ, နသူတၢ်ဆၢကတီၢ်ကတိၤတၢ်ဒီးကစၢ်ယွၤ ကိးနံၤဒဲး ကိးနံၤဒဲး ကိးဆၢကတီၢ်ဒဲး, တၢ်သံကွၢ်မ့ၢ်အိၣ် နသံကွၢ်ကစၢ်ယွၤ, နီၢ်တၢ်နတူၢ်ဘၣ်ခီၣ်ဘၣ်ကလဲၣ် နပာ်ဖျါအီၤလၢကစၢ်ယွၤအိၣ်သ့ နကတိၤတၢ်ဒီး နဃ့တၢ်လၢအီၤသ့, နီၢ်ပှၤတဂၤလၢပအဲၣ်အီၤန့ၣ် ပအဲၣ်ဒိးသူတၢ်ဆၢကတီၢ်ဒီး ပှၤတဂၤလၢပမ့ၢ်အဲၣ်အီၤန့ၣ်န့ၣ် ပပာ်လၢနီၣ်ဂံၢ်တၢ, နီၢ်အရ့ဒိၣ်ဆိကဘၣ်ဟဲဆိလၢပတၢ်အိၣ်မူအပူၤ လၢတၢ်အံၤခါန့ၣ်အဃိန့ၣ် အိၣ်ဘှံးနံၤမ့ၢ်ဘၣ် ပလဲၤလၢသရိာ်, နီၢ်ကစၢ်ယွၤဘၣ်ဟဲဆိလၢညါ, ပပာ်တီၢ်အံၤတၢ်ဖံးတၢ်မၤတၢ်မတၤခဲလၢာ်, နီၢ်ကစၢ်ယွၤဟဲဆိလၢပတၢ်အိၣ်မူအပူၤ, ပဂဲၤဆၢထၢၣ်လၢဂီၤခီ ပကတိၤဆိတၢ်ဒီးကစၢ်ယွၤ ပစံးဘျုးဆိကစၢ်ယွၤ ကစၢ်ယွၤဟဲဆိလၢပတၢ်အိၣ်မူအပူၤ, နီၢ်ပှၤတဂၤလၢပမ့ၢ်အဲၣ်အီၤန့ၣ်န့ၣ် ပသးဝံၣ်စံးထီၣ်ပတြၢၤ ပကတိၤဂ့ၤအီၤ ပဆၢဂ့ၤဆၢဝါအမံၤ, ပကတိၤဒိၣ်အီၤ ပကတိၤအတၢ်မၤဂ့ၤ, ပစံးထီၣ်ပတြၢၤ ပသးဝံၣ်အီၤ, နီၢ်ပသးဝံၣ်ထီၣ်ကစၢ်ယွၤ ပသးဝံၣ်စံးထီၣ်ပတြၢၤကစၢ်ယွၤ, အဃိန့ၣ် လၢတၢ်အံၤခါန့ၣ်အဃိန့ၣ် အဝဲဒၣ် နထံၣ်တၢ်ညီနုၢ်ပှၤခရံာ်ဖိမၤတၢ်ဝဲအံၤ, နီၢ်အါစုအါဘျီပလဲၤမၤတၢ်ဝဲ ပတပာ်သူၣ်ပာ်သးဘၣ်, အခီပညီမ့ၢ်တၢ်မတၤလဲၣ်လၢတၢ်လီၢ်ခံ, အဃိန့ၣ် တၢထံၣ်န့ၣ် နအဲၣ်ကစၢ်ယွၤလၢနသူၣ်ကံၢ်နသးလဲ, နီၢ်သ့ၣ်နီၣ်ထီၣ်တၢ်ဝဲန့ၣ် ခံထံၣ်တထံၣ်န့ၣ်န့ၣ် ဖဲအံၤတဲဒၣ်အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. နအဲၣ်ပှၤလၢနဃၢၤ နအဲၣ်ဒီပုၢ်ဝဲၢ်လၢခရံာ်ပူၤ ကဒဲကဒဲကသ့အဂီၢ်န့ၣ်န့ၣ်, နမ့ၢ်ကဲပှၤလီၤလၢအိၣ်လၢဒၢး, နၤအိၣ်လၢဒၢးပူၤ ယၤအိၣ်လၢဒၢးပူၤ တလဲၤလၢသရိာ်ဘၣ် တလဲၤထံၣ်လိာ်သးဒီးဒီပုၢ်ဒီဝဲၢ်လၢခရံာ်ပူၤန့ၣ်, နအဲၣ်တသ့ဘၣ်, နဒိၣ်တုာ်ခိၣ်ပှဲၤလၢတၢ်အဲၣ်တသ့နီတဘျီဘၣ်. ဘၣ်မနုၤအဃိလဲၣ်, ဖဲနဟဲပာ်ဖှိၣ်လိာ်သး နထံၣ်လိာ်သးအခါန့ၣ်န့ၣ်, နဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤဂ့ၤလိာ်သး ကအဲၣ်လိာ်သး, နီၢ်ဟ့ၣ်အဒိ ဟ့ၣ်ဂံၢ်ဟ့ၣ်ဘါလိာ်သး, နကနၢ်ဟူပှၤတဂၤ ဘၣ်လဲၤခီဖျိတၢ်ကီတၢ်ခဲဝဲကအိၣ်, နလဲၤနၢ်ဟူလၢနနဲ နကတိၤဟ့ၣ်ဂံၢ်ဟ့ၣ်ဘါအီၤ, နဝံၢ်ဆၢဒီး, ဘၣ်သ့ၣ်သ့ၣ်လၢ ဒီပုၢ်ဝဲၢ်ခရံာ်ပူၤအကျါ ပအိၣ်လၢပှၤဆိးက့ဆါဘီအိၣ်အီၤ, ပနၢ်ဟူ, ပပာ်ဖှိၣ်ထီၣ်ဖှိၣ်လိာ်သးလၢတၢ်နာ်လၢသးတဖျၢၣ်ဃီ, ပဘါထုကဖၣ်လၢပှၤန့ၣ်အဂီၢ်, ပမၤဂ့ၤဘၣ် ပအဲၣ်ဘၣ်, တၢ်လၢတၢ်အဲၣ်န့ၣ်န့ၣ် ပိာ်ထွဲဒီးတၢ်မၤ တမ့ၢ်ထဲလီၤ တဲလၢကိာ်ပူၤဒီးဝံၤဖဲန့ၣ် ပိာ်ထွဲဒီးတၢ်မၤ, နလဲၤထံၣ်လိာ်သး နကနၢ်ဟူဘၣ် ပှၤတဂၤန့ၣ် ဘၣ်လၢအတၢ်မၤတအိၣ်ဘၣ်ခဲကဲ တၢ်မၤပတုာ်ခံလါသၢလါ, ဒီးဖဲအဃုဒံးတၢ်ဖံးတၢ်မၤခါန့ၣ် အလီၤဟံၣ်လဲၤဃီလဲၤတန့ၢ်ဘၣ်. အဃိန့ၣ် နၢ်ဟူ နဒိးန့ၢ်ဘၣ်တၢ်ခွဲးတၢ်ယာ်လၢ နဟ့ၣ်လီၤမၤစၢၤ လၢကလီၤဟံၣ်လဲၤဃီလဲၤကန့ၢ်အဂီၢ် မ့ၢ်ဧါ. နလဲၤနၢ်ဟူလၢ မုၣ်ကမဲဂၤအဖိ ကဘၣ်လဲၤအီၣ် picnic တနံၤညါအံၤတၢ်ကိၢ်ခါ တၢ်မၤလိ ဒီးအစ့တကူဘၣ် အဃိန့ၣ်နထုးထီၣ်စၢၤအီၤ မ့ၢ်ဧါ. နဒိးန့ၢ်ဘၣ်တၢ်ခွဲးတၢ်ယာ်လၢမၤဂ့ၤလိာ်သး အဲၣ်လိာ်သး, ဟဲထံၣ်ဖိလိာ်သး, ဒီပုၢ်ဝဲၢ်လၢခရံာ်ပူၤသ့ၣ်တဖၣ်ဟဲထံၣ်ဖိလိာ်သး, ဒီးကတိၤဟ့ၣ်ဂံၢ်ဟ့ၣ်ဘါလိာ်သး မတၤအံၤန့ၣ်, ဒီးတၢ်ဒိၣ်အံၤနမ့ၢ်မၤန့ၣ်န့ၣ် နမၤလၢလီၤပှဲၤထီၣ်ဝဲဒၣ်ကစၢ်ယွၤတၢ်မၤလိာ်လံ. တနံၤညါအံၤ ပထံၣ်ဖိလိာ်သးဖဲယဒၢး ပှၤသးစၢ်ကဂၤ လၢထံၣ်ဖိလိာ်သးလၢဒၢးတထံၣ်န့ၣ် တၢ်လၢပမၤန့ၣ်မတၤလဲၣ်, ပစံးအီၣ်ပြၢၤ, သးဝံၣ်စံးအီၣ်ပြၢၤကစၢ်ယွၤ, သးဝံၣ်စံးအီၣ်ပြၢၤကစၢ်ယွၤ ဝံၤလီၤဒ်န့ၣ်န့ၣ် ပဘါထုကဖၣ်, ဘျီဒု ပဆ့ၣ်နီၤ, ဘျီဒု ပတဲသကိးတၢ် ပကးလိာ်သး သံကွၢ်လိာ်သး, နလဲၤခီဖျိဘၣ်တၢ်မတၤလဲၣ် တနွံယဲၢ် နတၢ်တူၢ်ဘၣ်ခီၣ်ဘၣ်မတၤအိၣ်က့ဧါ, နအဲၣ်ဒိးအုၣ်သးအိၣ်တမံၤမံၤက့ဧါ, မ့တမ့ၢ်အီၤဒု နမၤလိဘၣ် ကစၢ်ယွၤကလုၢ်ကထါအိၣ်မတၤလဲၣ် လၢနအဲၣ်ဒိးဟဲဟ့ၣ်နီၤဟ့ၣ်ခီလိာ်သး, ဒီးနၤကနၣ်နၤတဲယၤတဲ ပကနၣ်မတၤလၢနကဲထီၣ်တၢ်ဂံၢ်တၢ်ဘါ, ဝံၤလီၤဒုန့ၣ် ပကးလိာ်သး တၢ်ထုကဖၣ် အိၣ်တမံၤမံၤက့ဧါ လၢသ့ၣ်ဒီးပာ်ဖျါလီၤ. ပဝဲဒၣ်ကိးဂၤဒဲး ပပာ်ဖျါဝံၤလီၤဒု ပတီၢ်လီၤတၢ်ထုကဖၣ်ဆူကစၢ်ယွၤအအိၣ်, ဒီး အဘျီအါမးနီၤ လၢအဘျီအါဒိၣ်နီၢ်ဆိ ကစၢ်ယွၤစံးဆၢတၢ်ထုကဖၣ်ဖဲ ပှၤဟဲထံၣ်ဖိလိာ်သးရ့လိာ်သး, ဒီးပတဲသကိးတနံၤညါလၢ တၢ်လၢပမၤတဟါညါန့ၣ် အကဲတၢ်လၢ ပမၤလၢထီၣ်ပှဲၤထီၣ် ပမၤဝဲဒၣ် ပမၤထွဲဒၣ်တၢ်လၢကစၢ်ယွၤမၢလီၤပှၤ, တၢ်မၤလိာ်အဒိၣ်ခံထံၣ်န့ၣ် တၢ်အဲၣ်ကစၢ်ယွၤ မ့ၢ်ဧါ, အဃိန့ၣ်န့ၣ် ပသးဝံၣ်စံးထီၣ်ပတြၢၤ ပကတိၤတၢ်မၤဂ့ၤလၢပတၢ်အိၣ်မူပူၤမ့ၢ်ဧါ, ပကတိၤတၢ်ဒီးပဘါထုကဖၣ် ပသးဝံၣ်စံးထီၣ်ပတြၢၤ, ခံအဲၣ်ပှၤလၢနဃၢၤ ဒီးပဟဲကွၢ်လိာ်သးမ့ၢ် နၤဟ့ၣ်ဂံၢ်ဟ့ၣ်ဘါ ယၤဟ့ၣ်ဂံၢ်ဟ့ၣ်ဘါ ပတဲသကိးရ့လိာ်သး, ဒီးတၢ်ခံမံၤန့ၣ် ပမၤထွဲဒၣ်တၢ်လၢကစၢ်ယွၤမၢလီၤလံအဃိန့ၣ် အကဲတၢ်လၢဘၣ်ကစၢ်ယွၤအသး, ဒီးဖဲပဃ့ဘါထုကဖၣ်န့ၣ် မ့ၢ်တၢ်ဘၣ်ကစၢ်ယွၤအသးစ့ၢ်ကီး, အဃိန့ၣ် ဖဲသုဟဲလၢသရိာ်မ့ၢ်ဂ့ၤ, မ့တမ့ၢ်ဟီဒု သရိာ်တနီၤဒိၣ် နီၣ်ဂံၢ်အိၣ်လၢအကထိကထိလံလီၤဒီး ပှၤကထံၣ်ဖိလိာ်သးယၤန့ၣ်တသ့လၢၤဘၣ်, သုကထံၣ်ဖိလိာ်သးလၢအကလုာ်ဒူၣ်ဒၣ်ဝဲ လွံၢ်ဂၤယဲၢ်ဂၤ အဂၤ 10 ဂ့ၤ, သုတဘၣ်ပာ်အီၤလၢတၢ်ဆံးဆံးဖိဘၣ်, လီၤလၢတမ့ၢ်တၢ်နီတမံၤတမ့ၢ်န့ၣ်ဘၣ်, နီၢ်ကီၢ်အကဲတၢ်ဖးဒိၣ်, အကဲတၢ်လၢ ကစၢ်ယွၤမၢလီၤပှၤလၢပကဘၣ်မၤ, အဃိန့ၣ် တၢ်ခဲလၢာ်န့ၣ်အိၣ်ဒီး အဂ့ၢ်အကျိၤ အခီပညီဒၣ်ဝဲ, ဒီး ကစၢ်ယွၤဒုးသ့ၣ်နီၣ်ယၤ တၢ်ခံထံၣ်အံၤနီၤ, ဖဲပဖးဝဲဒၣ် အဲၣ်နကစၢ်ယွၤလၢနသူၣ်ကံၢ်နသးလဲနီၤ, ပှၤလၢပအဲၣ်အီၤဒီး ပကတိၤတၢ်ဒီး ပာ်အီၤဆိလၢနီၣ်ဂံၢ်တၢ ပသးဝံၣ်စံးထီၣ်ပတြၢၤ, ခံ အဲၣ်ပှၤလၢနဃၢၤ, နအဲၣ်လိာ်သး နအဲၣ်ပှၤလၢနဃၢၤကသ့အဂီၢ်ဒီး နအိၣ်လၢဒၢး ယၤအိၣ်လၢဒၢးသ့လဲၣ်, နကဘၣ်ထံၣ်ဖိလိာ်သး နကဘၣ်ရ့လိာ်သး, နကဘၣ်ဟဲထံၣ်ဖိလိာ်သးကိးနွံဒဲး ကိးနွံဒဲး, တၢ်န့ၣ်န့ၣ် ယအဲၣ်ဒိးဟဲနီၤဟ့ၣ်ခီလိာ်သးတဆီဒီး, ဒီး ခံတီၤတီၤန့ၣ် ယအဲၣ်ဒိးဖးဖဲ 2 တံၤမသ့း, 2 တံၤမသ့းအခိၣ် 3 ဆၢဖိ 1 တုၤလၢ 5, 2 တံၤမသ့းအခိၣ် 1, sorry, 2 တံၤမသ့းအခိၣ် 3 ဆၢဖိ 1 တုၤလၢ 5, လံာ်စီဆှံတတီၤအံၤန့ၣ် ပာ်ဖျါဒၣ်လၢဟီၣ်ခိၣ်တဖျၢၣ်အံၤန့ၣ်န့ၣ် ကအၢထီၣ်သီထီၣ်, ပမ့ၢ်တဲလၢမုၢ်ဆ့မုၢ်ဂီၤကျိာ်န့ၣ် က့ၤခိၣ်ခံခိၣ်လးလၢကၠီလံ, ခီဖျိလၢမတၤလဲၣ်, လၢအကျါထံၣ်န့ၣ် တဲဒၣ်ခီဖျိလၢ ပှၤကအိၣ်လၢမတၤလဲၣ် တသ့ၣ်ညါတၢ်ဘျုးတၢ်ဖှိၣ်ဘၣ်, ကလီၤဝါတဲဒၣ် ungrateful, ပှၤလၢသးလၢတအိၣ်ဒီးတၢ်ဘျုးတၢ်ဖှိၣ်ဘၣ်. ယကဖးဒီတဆၢ, ဖဲ 2 တံၤမသ့း ခိၣ် 3 ဆၢဖိ 1 တုၤလၢ 5, သ့ၣ်နီၣ်ထီၣ်က့ၤ လၢတၢ်ဆၢကတီၢ်အကီအခဲကအိၣ်ထီၣ်ဝဲလၢမုၢ်နံၤခံကတၢၢ်တဖၣ်အပူၤန့ၣ်တက့ၢ်. အဂ့ၢ်ဒ်လဲၣ်န့ၣ် ပှၤကညီကအဲၣ်လီၤအသး တဲဒၣ်တၢထံၣ်နီၤ ပှၤကညီကအဲၣ်လီၤအသး. ခံ, ပှၤကသူၣ်လီသးကွံသ့. သၢ, ပှၤကပာ်ကဖၢလၢအသး ဒီးပာ်ထီထီအသး လၢမတၤလီၤ. အဝဲသ့ၣ်ကကဲထီၣ်ပှၤလၢအကတိၤဒုၣ်ဒွဲၣ်တၢ်, ပှၤတစူၢ်မိၢ်စူၢ်ပၢ်ဘၣ်, တဲဆၢမိၢ်ပၢ် ခါဆၢမိၢ်ပၢ်တုၤလီၤ, တပာ်ကဲမိၢ်ပၢ်ဘၣ်. လၢဖဲတၢ်တသ့ၣ်ညါတၢ်ဘျုးတၢ်ဖှိၣ်, ပှၤလၢတသ့ၣ်ညါတၢ်ဘျုးတၢ်ဖှိၣ်န့ၣ် နသ့ၣ်ညါအီၤသ့ယဲလဲၣ်. လၢကျါထံၣ်န့ၣ် ကလၤဝါကျိာ်ကိးဝဲဒၣ် murmur ပှၤလၢကဒူးကဒ့ၣ်တၢ်ဆူၣ် ဟီၣ်ခိၣ်တဖျၢၣ်အံၤန့ၣ် ကအၢထီၣ်တံၢ်တံၢ်လီၤ အၢထီၣ်တံၢ်တံၢ်လီၤ ခီဖျိလၢမတၤလဲၣ်, ပဖးထီၣ်မ့ၢ်ကတထံၣ်တထံၣ်ထံၣ် ပကထံၣ်မတၤလဲၣ်, မ့ၢ်ကပဖးထီၣ်တထံၣ်ထံၣ်လၢခဲန့ၣ် တုၤဝဲဒၣ်လၢပှၤလၢတသ့ၣ်ညါတၢ်ဘျုးတၢ်ဖှိၣ် ဘျီဒုး ပှၤတသ့ၣ်ညါတၢ်ဘျုးတၢ်ဖှိၣ်ဝံၤအလီၢ်ခံန့ၣ်မတၤလီၤ အကပၤန့ၣ် ကိးလီၤဝဲဒၣ် ပှၤလၢတအိၣ်မူစီဆှံဘၣ်, ဖဲအံၤကျိာ်ထံဒၣ်လၢတသ့ၣ်ညါထူသ့ၣ်ညါယွၤ နမ့ၢ်ပာ်သး တသ့ၣ်ညါတၢ်ဘျုးတၢ်ဖှိၣ် ဒီး unholy ပှၤတစီတဆှံဘၣ်န့ၣ်န့ၣ် အအိၣ်ဖဲကပၤကပၤလီၤနီၤ, အအိၣ်ကပၤလိာ်သးလီၤ. အဆၢဖိ 3 အဝဲသ့ၣ်ကကဲထီၣ်ပှၤလၢအတအိၣ်ဒီးတၢ်သူၣ်ဂ့ၤသးဝါ, ခီပညီတအဲၣ်ဘူးအဲၣ်တံၢ်ဘၣ်, တသးကညီၤတၢ်ဘၣ်, ခီပညီတပျၢ်ပှၤတၢ်ကမၣ်ဘၣ်, ကတိၤအၢကတိၤသီပှၤဂၤ, တပၢၤအသးဘၣ်, ဒီးမၤဆူၣ်မၤကိၤအသး, ဒီးသးဟ့တၢ်အဂ့ၤလီၤ. မုၢ်မဆါတနံၤညါအံၤန့ၣ် ယကတဲနၤ, ပှၤအၢပှၤသီန့ၣ်န့ၣ် ပှၤဂဲၤဆၢထၢၣ် တြီဆၢကဘံၣ် ကဟုကယာ်အီၤ sorry ပှၤဂဲၤဆၢထၢၣ် တြီဆၢကဟုကယာ်အီၤ ညီဒိးန့ၢ်ဒံး ပှၤတြီဆၢဝဲဒၣ် ပှၤမၤလီၤတဲာ်အီၤဖိသၣ် ဘၣ်သ့ၣ်သ့ၣ်လၢကစၢၢ်ခိၣ်ကလိကျါအိၣ်တအါန့ၣ်လၢဝ့ၢ်ပူၤန့ၣ်န့ၣ် ပှၤဖိသၣ်သံကိးနံၤဒဲးလီၤ. ပှၤဟ့ၣ်တၢ်ခွဲးတၢ်ယာ်လၢမၤလီၤတဲာ်ပှၤဖိသၣ်, ဒီးတၢ်ဝဲန့ၣ်တကဲတၢ်လၢအဘၣ်ဘၣ်. ပဒိၣ်လၢဆၢထၢၣ်လၢတၢ်မ့ၢ်တၢ်တီလၢတအဲၣ်ဘၣ်လၢဂဲၤဆၢထၢၣ်ကျဲးစၢးတြီဆၢတၢ်တခါအံၤလဲၣ် ကိးနၤန့ၣ် တြီဝဲကီတၢ် မ့မ့ၢ်ဒ်သိးလၢတၢ်ဟူးတၢ်ဂဲၤဟဲပၢၢ်ထီၣ်ကလုာ်ကလုာ်လၢပနၢ်ဟူခဲခဲဒိၣ်အံၤန့ၣ် လီၤသိးပှၤကဟုကယာ်အီၤ မတၤပှၤတြီတၢ်သိၣ်တၢ်သီတြီဆၢအီၤညီဒိးန့ၢ်ဒံး လၢအဝဲဒၣ်ပှၤသုတမၤသံပှၤဖိသၣ်ဘၣ်. တၢ်ဟီၣ်ခိၣ်တဖျၢၣ်အံၤန့ၣ် အဟဲတုၤလၢထဲထဲအံၤလံ အဖျါခံးလီၤခံးလီၤ. နအံၤန့ၣ် အဒ်ခံးထီၣ်န့ၣ် အဝဲဒၣ်တၢ်ကစီၣ်လၢအဂ့ၤအီၤဒ်န့ၣ်န့ၣ် ကစၢ်ယွၤအတၢ်အိၣ်ဖှိၣ်န့ၣ် ကဒံကပီၤဒီး ကစၢ်ယွၤအဲၣ်ဒိးလီၣ်ဖျါထီၣ်အလၤကပီၤလၢအတၢ်အိၣ်ဖှိၣ်. ကစၢ်ယွၤအလၤကပီၤမ့ၢ်မတၤလဲၣ်, မ့ၢ်ဝဲဒၣ်ကစၢ်ယွၤအတၢ်ဂ့ၤ, ကစၢ်ယွၤအစိအကမီၤ, ဒီးကစၢ်ယွၤအ presence, ကလီၤဒၣ် goodness, power and presence. ကစၢ်ယွၤတၢ်သၢမံၤန့ၣ် ပကတဲအီၤတထံၣ်ဃီလၢကစၢ်ယွၤလၤကပီၤ, ကစၢ်ယွၤ glory, ကစၢ်ယွၤအဲၣ်ဒိးလီၣ်ဖျါထီၣ်ဝဲဒၣ်အလၤကပီၤလၢအတၢ်အိၣ်ဖှိၣ်အပူၤ. အဃိန့ၣ် ကစၢ်ယွၤတၢ်အိၣ်ဖှိၣ်ကဒံကကပီၤထီၣ်တၢ်ဒ်ခံးန့ၣ်ဂ့ၤ. ဖဲအံၤ ပှၤကသးဟ့တၢ်ဂ့ၤ, တၢ်ဂ့ၤတဂၤ နဘၣ်အဲၣ်အီၤဒီး ပှၤလဲၤသးဟ့အီၤဒီး ဆၢဖိ 4, အဝဲသ့ၣ်ကကူၣ်အၢတၢ်, ကမၤကြီတၢ်, ဒီးကပာ်ကဖၢလၢအသး, ကအဲၣ်တၢ်မုာ်တၢ်လၤဒိၣ်န့ၢ်ဒံးတၢ်အဲၣ်ကစၢ်ယွၤတက့ၢ်လီၤ. အဝဲသ့ၣ်ကဟံးဃာ် ပတၢ်ဘူၣ်တၢ်ဘါအလုၢ်အလၢ်လၢအဖျါလၢခိ, ဘၣ်ဆၣ်ဒီးတတူၢ်လိာ်ဝဲအစိကမီၤနီၢ်နီၢ်န့ၣ်ဘၣ်. ဟးဆှဲးပှၤဒ်န့ၣ်အသိးတဖၣ်တက့ၢ်. ဖဲအံၤန့ၣ် တၢ်အိၣ်စၢ်ထံၣ်လၢယအဲၣ်ဒိးတဲထွဲ လၢတၢထံၣ်မ့ၢ်ကန့ၣ် သုက့ၤသ့ၣ်နီၣ်ဒၣ် ပှၤကညီကအဲၣ်လီၤအသးတဲဝဲဒၣ်, ပှၤကညီကအဲၣ်လီၤအသး, ဒီးတၢ်တတီၤညါအံၤ ယတဲသကိးဒီးယမါ, ယတဲအၢ တၢ်တတီၤညါအံၤ ပတဲလီၤပကစၢ်ဂ့ၢ်ဖးအါညါ ပတၢ်လိၣ်ဘၣ် ပတၢ်ဂ့ၢ်တၢ်ကျိၤမတၤ ပတဘၣ်တဲအီၤတမ့ၢ်ဘၣ် ပဘၣ်တဲ ပဟံၣ်ဖိဃီဖိဒီးကဘၣ်ဟဲဆိ ပဘၣ်လုၢ်အီၣ်ဟံၣ်ဖိဃီဖိ, ပဖိပလံၤလဲၤထီၣ်ကၠိမတၤ ပတၢ်ဂ့ၢ်တၢ်ကျိၤဒီး အဝဲဒၣ် ကဘၣ်ဟဲ ဘၣ်ဆၣ်ဒီး ပကဘၣ်သ့ၣ်နီၣ်ဒံးစ့ၢ်ကီး ပဘၣ်သ့ၣ်နီၣ်ဆိကမိၣ်စ့ၢ်ကီးလၢပှၤလၢအဂုၤအဂၤ ပှၤလၢပခိၣ်ပဃၢၤစ့ၢ်ကီး, မဟါအံၤထံၣ်ဝဲဒၣ် တၢ်ဂီၤတခါန့ၣ် ပှၤ ဒီဖိမိၢ်ဖိပၢ် အိၣ်လီၤလၢဒဲပူၤ, ဒီးအဖံဒါန့ၣ်အိၣ်လီၤစၢ်ဘ့ၣ်လီၤ လၢအမ့ၤဆွံအိၣ်ထီၣ်အံၤတလိၤလီၤ. ဒီးယဲယအိၣ်လၢ ဘၣ်လၢယသးကတၢၢ်ဝံၤထၢခံဖျၢၣ် ထၢခံဖျၢၣ်န့ၣ် အအိၣ်ဖးယံာ်လံ မ့မ့ၢ်လၢန့ၣ် ပှၤဝံဝဲကန့ၢ်လံ န အအိၣ်ဖဲဖဲအီၤ ပှၤတသူလၢၤဘၣ်မ့ၢ်နီၤ, ဘျီဒီး အန့ၣ်သၣ်မံညီၤကွၢ်ဝဲမတၤကွ့ကွီမတၤလဲၤကၠီလံ, ဒီးပမ့ၢ်အိၣ်ဖဲဒီးအိၣ်နီၤဒီးတၢ်ဒီးလီၤ, နကလဲၤဟ့ၣ်လီၤပှၤဖဲ ပှၤတဟံးနီတဂၤဂၤ, လၢယဖၢနုာ်လီၤလၢ အဝဲဒၣ်တၢ်တဃာ်တဲပူၤ ဆိကမိၣ်ယကလဲၤတဲဝံၤလီၤ, ဘျီဒီးယထံၣ်ဝဲဒၣ်တၢ်ဂီၤတခါအံၤ ဆိကမိၣ်လၢယသးအိၣ်, ပအိၣ်လၢဟီဒီး ပတၢ်လၢတၢ်ပှဲၤခီတၢၢ်ဝံၤဒၣ်မတၤဘၣ်ဆၣ်ဒီး လၢဟီၣ်ခိၣ်ချၢအံၤန့ၣ် ပှၤတၢ်အိၣ်မူ လၢလီၤသးကညီၤအိၣ်ရၣ်, ဘျီဒီး အန့ၣ်ပအိၣ်လၢန့ၣ် ပတဲအါဒံးနီၢ်ဆိလီၤလၢပကစၢ်ဂ့ၢ် ပကစၢ်တၢ်ဂ့ၢ်တၢ်ကျိၤတၢ်ကီတၢ်ခဲတၢ်မတၤကလုာ်ကလုာ် ဘျီပဆိကမိၣ်အ့ၣ်တၢ်အံၤ ခီပညီမ့ၢ်ပကစၢ်ဂ့ၢ်ပဘၣ်တဲနၤအံၤန့ၣ်န့ၣ် ပဘၣ်စးထီၣ်တဲစ့ၢ်ကီးဒီးလၢ ပှၤဂၤ တၢ်လိၣ်ဘၣ်အိၣ်က့ၤ ဖိခဲမုၣ်ကမဲ လိၣ်ဘၣ်တၢ်မၤစၢၤအိၣ်က့ၤ လၢပတၢ်အိၣ်ဖှိၣ်ပူၤ တၢ်လိၣ်မၤစၢၤဆီၣ်ထွဲအိၣ်က့ၤ လၢယမၤသ့ မတၤဒ်သိးလၢကဘီၣ်ထီၣ်ညီလၢယတၢ်အိၣ်ဖှိၣ်ခိၣ်နၢ်အဂီၢ် တၢ်လၢယမၤစၢၤသ့မတၤ အိၣ်မတၤလဲၤကစၢ်ယွၤဘီမုၢ်အဂီၢ်, ကစၢ်ယွၤလိၣ်ဘၣ်လၢယလဲၤကဲထီၣ်စုနၢခီၣ်နၢ ပှံာ်ကဖု, ပမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အနီၢ်ခိဒီတဂၤ, နပအိၣ်လၢပလီၢ်ပကျဲကဘၣ်ဘၣ်နီၤ တဘျီတခီၣ်ပှၤအိၣ်လီၢ်ကျဲကမၣ်, တနီၤကဲစုနၢ လဲၤအိၣ်လၢ စုနၢခံလ့တပၤ လဲၤအိၣ်လီၢ်ကျဲတဘၣ်အဃိန့ၣ်န့ၣ် တဘျီဃီကဲထီၣ်တၢ်ကီတၢ်ခဲက့ၤ, အဃိန့ၣ် ပတဲလိာ်သး ယတဲလိာ်သးဒီးယမါအီၤတၢ်အံၤ, ပမ့ၢ်တပလီၢ်ပသးဘၣ်န့ၣ် လံာ်စီဆှံတတီၤယဖးဒီးယကျဲးစၢး ထံၣ်တမှံလီၤယကစၢ်သးနီၤ တထံၣ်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 နီၤ, ဘျီယကျဲးစၢးကွၢ်လၢဟီၣ်ခိၣ် တၢ်အိၣ်သးလၢမုၢ်မဆါတနံၤအံၤ, အဃိန့ၣ် ပမ့ၢ်တပလီၢ်ပသးဘၣ်န့ၣ်န့ၣ်နီၤ ဖဲဒၣ်ပှၤကညီကအဲၣ်လီၤအသး, ပှၤကညီကအဲၣ်လီၤအသး, ဆိကမိၣ်ထဲလီၤလီၤယၤယၤယၤ ပကစၢ်တၢ်ဂ့ၢ်နီၤ, လၢယအဲၣ်ဒိးပာ်ဖျါဒီးဖဲခံထံၣ်ဒီး ပှၤကသူၣ်လီသးကွံစ့, ဘျီဒုန့ၣ်မတၤလဲၣ်, ဖဲတထံၣ်န့ၣ်တဲဒၣ် ပှၤကအဲၣ်တၢ်မုာ်တၢ်လၤဒိၣ်န့ၢ်ဒံးတၢ်အဲၣ်ကစၢ်ယွၤတက့ၢ်. မ့မ့ၢ်လၢတၢ်ကတိၤဒုၣ်ဒွဲၣ်တၢ် တၢ်တဆိကမိၣ်ဆိပာ် တၢ်တသ့ၣ်ညါတၢ်ဘျုးတၢ်ဖှိၣ်န့ၣ် ဒိၣ်လိၣ်တဲလၢၤဘၣ် ပထံၣ်လီၤ. ပကနီၣ်ကစၢ်ဒၣ်လဲာ် ပမ့ၢ်ပလီၢ်သးဘၣ်န့ၣ်န့ၣ် ပကဒူးကဒ့ၣ်ဒၣ် ကိးနံၤဒဲးလီၤ. နန့ၣ်န့ၣ် မ်ပသုတပာ်ဃုာ်လၢ တၢ်ဒုးမၤခံးလီၤဟီၣ်ခိၣ်တဂ့ၤ တၢ်သ့ၣ်တဖၣ်အံၤ ပှၤသ့ၣ်တဖၣ်အံၤန့ၣ် အမၤခိၣ်ခံခိၣ်လါဟီၣ်ခိၣ်, ဝဲပကဲပှၤစူၢ်နာ်တၢ်ဖိ ပမ့ၢ်လဲၤမၤခံးလီၤကထၢဒီးဟီၣ်ခိၣ် ပဘၣ်ကဲထီၣ်တၢ်ကပီၤဒီး မ့ၢ်ယၤနီၤ. အဃိန့ၣ် တၢ်ဒိၣ်န့ၣ်န့ၣ် ပှၤနၢ်ပၢၢ်ဝဲ ညီညီလီၤ ပဖးထီၣ်ဒီးပှၤနၢ်ပၢၢ်လီၤ တလိၣ်ဘၣ်တဲထွဲလၢၤဘၣ်. ယအဲၣ်ဒိးဟဲတဲထွဲလၢ တဲဒၣ်ပှၤကသူၣ်လီသးကွံစ့, လၢအဝဲထံၣ်န့ၣ် ပှၤကအဲၣ်တၢ်မုာ်တၢ်လၤဒိၣ်န့ၢ်ဒံး တၢ်အဲၣ်ကစၢ်ယွၤ, ပှၤကအဲၣ်တၢ်မုာ်တၢ်လၤဒိၣ်န့ၢ်ဒံးတၢ်အဲၣ်ကစၢ်ယွၤ. လၢမုၢ်နံၤခံကတၢၢ်န့ၣ်န့ၣ် တၢ်ဖျီအမူး, ကစၢ်ယ့ၣ်ၡူးခရံာ် ကဟ့ၣ်ကျိးဟ့ၣ်က့ၤတလးမူးပိာ်မုၣ်, တလးမူးပိာ်မုၣ်အီၤဒ်မ့ၢ်ဝဲဒၣ်နၤနၤယၤယၤ, နာ်က့အီၤဒ် လံာ်စီဆှံပာ်ဖျါစ့ၢ်ကီး ဒီးလၢပှၤကအိၣ်ဒီး တဒူၣ်လၢ လံာ်စီဆှံယၢၤထီၣ်ဝဲလၢ harlot, တၢ်လၢ harlot န့ၣ် ခီပညီ ပှၤလၢအဲၣ်ဘၢတၢ်, ပှၤလၢ အဲၣ်ဘၢကစၢ်ယ့ၣ်ၡူးခရံာ်, ပှၤလၢ အဲၣ်ဟီၣ်ခိၣ်ဒိၣ်န့ၢ်ဒံးကစၢ်ယ့ၣ်ၡူးခရံာ်, အဲၣ်တၢ်မုာ်တၢ်လၤဒိၣ်န့ၢ်ဒံးကစၢ်ယ့ၣ်ၡူးခရံာ်. ညီနုၢ်န့ၣ် ဘၣ်သ့ၣ်သ့ၣ် ကမ့ၢ်ဘၣ်ဖုးဒ်သိး ပှၤလၢ အဲၣ်လီၤတၢ်သိၣ်လိလီၤလၢ ကစၢ်ယွၤအဲၣ်ယၤ အဲၣ်ယၤ အဲၣ်ယၤ ကစၢ်ယွၤဆိၣ်ဂ့ၤယၤ ဆိၣ်ဂ့ၤယၤ bless me, bless me, ဆိၣ်ဂ့ၤယၤ အဲၣ်ယၤ မၤစၢၤယၤ ဆိၣ်ဂ့ၤယၤလဲၤလဲၤလီၤ. ဘျီဒုး ဘၣ်ဆၣ်ဒီးပှၤတကလုာ်နမ့ၢ်လဲၤကး လဲၤသံကွၢ်ကွၢ်လၢ လဲၤတဲအီၤလၢဘၣ်ဃးလၢ လၢနဲမး နအဲၣ်ကစၢ်ယ့ၣ်ၡူးခရံာ် ကလီၤ နမ့ၢ်ယီၤဘၣ်တၢ်န့ၣ်တခါ တၢ်ဂ့ၢ်လၢန့ၣ်တခါ အဝဲတအဲၣ်ဒိးပာ်နၢ်ဟူသးဘၣ်. အဝဲအဲၣ်ဒိးနၢ်ဟူတပာ်လီၤလၢ အဲၣ်ယၤ ဆိၣ်ဂ့ၤယၤ ဆိၣ်ဂ့ၤယၤ အဲၣ်ယၤ ဆိၣ်ဂ့ၤယၤ ဒီးတကမၣ်ဘၣ်. ကစၢ်ယွၤ nature ကစၢ်ယွၤတၢ်ဘၣ်သးလၢ အဲၣ်ဒိးဆိၣ်ဂ့ၤအဖိအလံၤ ကိးဂၤဒဲးလီၤ. ဘၣ်ဆၣ်ဒီး ပသးပ့ၤနီၣ်ဒံးလၢအဝဲတကပၤလၢမ့ၢ်မတၤလဲၣ် ပတၢ်အဲၣ်ဆၢကစၢ်ယ့ၣ်ၡူးခရံာ်, ပအဲၣ်ဆၢကစၢ်ယ့ၣ်ၡူးခရံာ်မ့ၢ် ပအဲၣ်ဘၢကစၢ်ယ့ၣ်ၡူးခရံာ်လဲၣ်. ဒီးပမ့ၢ်တပလီၢ်ပသးဘၣ်န့ၣ်န့ၣ်, ပမ့ၢ်တပလီၢ်ပသးဘၣ်န့ၣ်န့ၣ် ပတၢ် အဲၣ်ကစၢ်ယွၤမ့ၢ်စှၤလီၤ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 ဘျီဒ်န့ၣ်န့ၣ် အမ့ၢ်ကၠီၤစုယံာ်ထီၣ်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 လၢဒ်န့ၣ် တဲတသ့ဘၣ်တၢ်အံၤကဲအံၤနီၤ. လံာ်စီဆှံတဲဒၣ်ပှၤလၢ အဆၢထၢၣ်ဂၢၢ်ကျၢၤကျၢၤတုၤလၢအကတၢၢ်န့ၣ်န့ၣ် ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. ယကဖးထီၣ်အံၤကန့ၣ် အဃိန့ၣ် တမ့ၢ်လၢကစၢ်ယွၤန့ၣ် ဟ့ၣ်တၢ်အုၣ်က့ၤခီၣ်က့ၤလၢကစၢ်ယွၤထုးထီၣ်အံၤ တၢ်အုၣ်က့ၤခီၣ်က့ၤဘၣ်. အကဲဒၣ်ပှၤဟီၣ်ခိၣ်ဖိကစၢ်ဒၣ်ဝဲလီၤလၢ အပာ်တီၢ်အံၤဝဲဒၣ် အတၢ်စူၢ်တၢ်နာ်တခါန့ၣ် အဃိန့ၣ် အရ့ဒိၣ်ဒၣ်တၢ်တခါအံၤ နမ့ၢ်မံခ့မံသပ့ၤတန့ၢ်ဘၣ်, နကဘၣ် ခီပညီလဲၣ် on fire ခီပညီ အိၣ်လၢကစၢ်ယွၤကလုၢ်ကထါပူၤထီဘိ လဲၤထံၣ်လိာ်သးကိးနွံဒဲး ဟ့ၣ်ဂံၢ်ဟ့ၣ်ဘါလိာ်သး ကနၣ်ကစၢ်ယွၤကလုၢ်ကထါ ကိးနံၤဒဲး ကိးနံၤကိးနံၤဒဲး, နကဘၣ် နမံခ့မံသပ့ၤလၢနီၢ်သးတန့ၢ်ဘၣ်. နမံခ့မံသပ့ၤလၢနီၢ်သးန့ၣ် အလီၤပျံၤဖးဒိၣ်ညါ ဘၣ်မနုၤဃိလဲၣ်. တဘျီခါနကဲတလးမူးပိာ်မုၣ်လၢ အဲၣ်ကစၢ်ယ့ၣ်ၡူးခရံာ်ဒိၣ်ရၣ်ဖဲနဘျၢထံသီသီ နထူၣ်ဖျဲးသီသီဧါ, နယံာ်ထီၣ်ယံာ်ထီၣ်လၢဒ်န့ၣ် နမ့ၢ်တပလီၢ်နသး နမ့ၢ်တအိၣ်ကဲဘူးသးဒီးကစၢ်ယ့ၣ်ၡူးခရံာ်ထီဘိဧါန့ၣ်န့ၣ် နတၢ်သးအိၣ်ကစၢ်ယ့ၣ်ၡူးခရံာ်န့ၣ် ကစှၤလီၤစှၤလီၤစှၤလီၤသ့. ပှၤနထံၣ်ပှၤပာ်အဲၣ်တီယၤ ပာ်အဲၣ်တီသီခါန့ၣ် အဲၣ်လီၤသးတၢ်လၢခံလၢဒုး အဝဲတဂၤဘၣ်လဲၤထီၣ်ကၠိလၢကီၢ်ဂၤတဘ့ၣ်, လၢခံအိၣ်ကၠီၤစုၤလိာ်သး ယံာ်ထီၣ်ယံာ်ထီၣ်လၢဒုး ခီဖျိလၢအိၣ်ကၠီၤစုၤလိာ်သး သူတၢ်ဆၢကတီၢ်စှၤလီၤ လၢတၢ်အဲၣ်န့ၣ် သးအိၣ်လီၤသးစှၤလီၤစှၤလီၤ လၢခံလၢလီၤဖးဝဲတဂၤ လဲၤန့ၢ်က့ၤ တၢ်အဲၣ်တီလၢအသီတဂၤ ဝဲဂၤန့ၢ်လၢအသီတဂၤ ခီဖျိလၢမတၤလီၤ တၢ်တအိၣ်ကဲဘူးဒီး ကစၢ်ယ့ၣ်ၡူးခရံာ် တအိၣ်ကဲဘူးဒီးကစၢ်ယွၤအကလုၢ်ကထါဘၣ်. အဃိန့ၣ်န့ၣ် နကဘၣ် တၢ်လၢနမၤသ့လၢနသနၢၣ်အိၣ်ဒူၣ်ဟီဒုး နကဘၣ်မၤ, နကဘၣ်လၢနသနၢၣ်ဘၣ်နကမၤ, လၢအဝဲပှၤဒ်န့ၣ်န့ၣ် ကစၢ်ယွၤကမၤစၢၤနၤ, ကစၢ်ယွၤကမၤစၢၤနၤ. အဃိန့ၣ် တံၤသကိးလၢအထုးကၠီၤစုၤနၤဒီးကစၢ်ယွၤန့ၣ် ဟးဆှဲး, တံၤသကိးလၢအထုးဘူးနၤဒီးကစၢ်ယွၤန့ၣ်န့ၣ် အိၣ်ဘူးဒီးသူတၢ်ဆၢကတီၢ်ဒီးအါအါ ခဲခဲအံၤ ယကဖးဖဲ လံာ်မးသဲ, လံာ်မးသဲ ခိၣ် 24, ဆၢဖိ 10 တုၤလၢ 14. တုၤနုၤတစု ပှၤအါဂၤကညိကွံာ်အတၢ်စူၢ်တၢ်နာ်ဖဲအကတီၢ်န့ၣ်လီၤ. အဝဲသ့ၣ်ကစၢ်လီၤကွံာ်အသးတဂၤဒီးတဂၤ, ခီပညီက အန့ၣ်န့ၣ် ထီဒါလိာ်သး, ဒီးကသးဟ့လိာ်အသးသကိးသကိးလီၤ. ဒီးဝံအဘျၣ်တဖၣ်ကပၢထီၣ်အါဂၤ ဒီးကလီန့ၢ်ပှၤဂၤလီၤ. ပတုာ်ဆိစၢၤဖဲန့ၣ်, ဖဲတဒၣ်ပှၤအါဂၤကညိကွံာ်အတၢ်စူၢ်တၢ်နာ်ဖဲအကတီၢ်န့ၣ်လီၤ. ပထံၣ်ဘူးလၢ်, အအိၣ်ဧါ, အအိၣ်, တဘျီခါ ပထံၣ်ဟဲလၢသရိာ်မးမး, လၢခံလၢဒုးမ့ၢ် မနုၤမနုၤ မ့ၢ်တဲအါလိာ်သးဟီမတၤ ဂဲၤဃုကနၣ်ဃုတၢ်တမုာ် လီၤမၢ်ဖးထီတုၤကဲကဲတထံၣ်လၢၤလဲၤဖဲလဲၣ်, ယံာ်ထီၣ်ယံာ်ထီၣ်နံၣ်လၢဆံဆံလၢ သးတအိၣ်ဆၢဆၢဘၣ်ဃးဒီးတၢ်ဘၣ်ဃးဒီးကစၢ်ယွၤလၢၤ, လဲၤတဲပၠးဘၣ်ဃးဒီးကစၢ်ယွၤကလုၢ်ကထါကနၣ်တမုာ်လၢၤဘၣ်, ပှၤပာ်တီၢ်ကွံာ်ဝဲဒၣ်တၢ်စူၢ်တၢ်နာ် ဖဲဖဲအံၤန့ၣ် တဲဝဲဒၣ် betray ပှၤစူၢ်နာ်တၢ်ဖိ က ဆါလီၤအီၣ်ကွံာ်အသးဖဲတဲဒၣ်, တမ့ၢ်လၢဆါလီၤဒ်သိးလၢပှၤဆါလီၤအီၣ်သးန့ၣ် တမ့ၢ်ဘၣ်, ခီပညီ လၢမဲာ်ညါတမျိုး လၢလီၢ်ခံအီၤဒီး ဟးတဲဟးဂီၤလီၤသးဂ့ၢ်တမျိုးန့ၣ် ကသးဟ့လိာ်သးကွၢ်လိာ်သးတမုာ်ဘၣ်, တၢ်အဲၣ်ဒ်န့ၣ်ကစှၤလီၤစှၤလီၤနီၤ. ဝံဘျၣ်သရၣ်ဘျၣ်တဖၣ်န့ၣ် ကပၢထီၣ်အါဂၤ ကလီန့ၢ်ပှၤအါဂၤဖဲတဲဝဲ, ဒီးယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါဒီးဒုးပလီၢ်ဆိပာ်စၢၤလိာ်သးခဲခဲအံၤ, ဝံဘျၣ်သရၣ်ဘျၣ်သ့ၣ်တဖၣ်န့ၣ် အဝဲသ့ၣ်စ့ၢ်ကီးကမၤတၢ်လီၤလးသ့စ့ၢ်ကီးလီၤ. နကထံၣ်တၢ်လီၤလး, နတဘၣ်ကွၢ်ထဲလီၤလူၤထဲလီၤတၢ်လီၤလးတခါဘၣ်. နဘၣ်ကွၢ်ကဒီးအတၢ်အိၣ်မူ, နဘၣ်ကွၢ်ကဒီးအတၢ်သိၣ်လိ ကတိၤဝဲဒၣ် ကစၢ်ယွၤအကလုၢ်ကထါ လိၤလိၤယၤ, တၢ်စံးတၢ်ကတိၤ ဟ့ၣ်လၤကပီၤဝဲဒၣ် ကစၢ်ယ့ၣ်ၡူးခရံာ်ယၤ, ဟီဒီးကတိၤဒိၣ်လီၤအကစၢ်တၢ်ဖံးတၢ်မၤ, ဟ့ၣ်လၤကပီၤလီၤကစၢ်သးကကန့ၣ်ဧါ, ဒီးကွၢ်စ့ၢ်ကီးလၢအတၢ်အိၣ်မူအသးမၤသးကကလဲၣ်, တဘၣ်ကွၢ်ထဲလီၤလီၤလၢတၢ်လီၤလးတခါဘၣ်. အသိၣ်လိတၢ်အိၣ်လၢလံာ်စီဆှံအပူၤယၤ, ကစၢ်ယွၤအကလုၢ်ကထါဟဲလၢနီၣ်ဂံၢ်တၢဧါ. အဃိန့ၣ်န့ၣ် ဖဲဆၢဖိ 12 ဒီးဆူညါန့ၣ် တၢ်အၢတၢ်သီကအါထီၣ်ဂီၢ်ထီၣ်ဒ်န့ၣ် တုၤဒၣ်လဲာ်ပှၤဟီၣ်ခိၣ်ဖိအါဂၤအတၢ်အဲၣ်တၢ်ကွံကဆံးလီၤစှၤလီၤဝဲလီၤ. ဘၣ်ဆၣ်ဒီးပှၤတဂၤလၢ်လၢ်လၢ အတူၢ်တၢ်တဖၣ်အံၤန့ၢ်ဝဲ, ဒီးအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ဒ်သိးယတဲမုၢ်ကန့ၣ် ပှၤခရံာ်ဖိအတၢ်အိၣ်မူန့ၣ်န့ၣ် ဖဲနဟဲအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ် နဒိးန့ၢ်တၢ်အုၣ်က့ၤခီၣ်က့ၤန့ၣ်အညီလီၤ. တနံၤအံၤနဆၢတဲာ်နတူၢ်လိာ် နမၤန့ၢ်လီၤ. နာ်က့ပှၤခရံာ်ဖိတၢ်အိၣ်မူန့ၣ် တကတၢၢ်ဖဲန့ၣ်ဘၣ်. အကဲဒၣ်တၢ်ဃ့ၢ် ဘၣ်ဃ့ၢ်ဒံးလဲၤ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 တဘိယူၢ်ဃီ တုၤလၢဖီတၢၣ် တုၤလၢအကတၢၢ် တုၤလၢကစၢ်ယွၤပာ်လီၤဝဲ ဒီး အါစုအါဘျီနလဲၤ လဲၤတၢ်လၢတၢ်ဘၢၣ်စၢၤန့ၣ် တၢ် distraction တၢ်ထုးကဘၢလီၤနၤ တၢ်ထုးဃၢနၤ တၢ်ထုးဖျိးလီၤကွံာ်နၤ အကအိၣ်ကလုာ်ကလုာ်နီၤ. ယဟ့ၣ်နၤဒိ လၢယနီၢ်ကစၢ်ဒၣ်ဝဲ တဘျီတခီၣ် မ့ၢ်ကပမၤလိဘၣ်ဃးဒီး ပှၤကအဲၣ်တၢ်မုာ်တၢ်လၤ ဒိၣ်န့ၢ်ဒံးကစၢ်ယွၤ မုၢ်နံၤခံကတၢၢ်မ့ၢ်ဧါ. တၢ်မုာ်တၢ်လၤဖဲအါစုအါဘျီ ပှၤကဆိကမိၣ်ဒ်သိးလီၤ လဲၤအီသံးဒိၣ်ဖဲ လဲၤလၢ casino လဲၤလၢဃဲသဲယိာ် လဲၤလၢတၢ်မုာ်တၢ်ပျီလီၤ. တၢ်ဒိၣ်န့ၣ်တၢ်ပၣ်ဃုာ်လံ တလိၣ်သံကွၢ်လၢၤဘၣ် လီၤတံၢ်လံ. နာ်က့တၢ်မုာ်တၢ်လၤဖဲန့ၣ် ဟ့ၣ်အဒိ တဘျီတခီၣ် နီၢ်ယတဲအသးဒီးယမါ ဆိကမိၣ်တၢ်အံၤ က့ၤပှ့ၤအိၣ်ဝဲတၢ်လီၢ်လၢကီၢ်ဂၤတဘ့ၣ် လၢတၢ်လၢတၢ်လီၢ်လၢအကလၢၤမးနီၤ, လၢဒီးပက့ၤအိၣ်ဝဲဖဲန့ၣ်ဃုလါ, လၢဒီး ပဟဲက့ၤမၤတၢ်ဖဲအံၤဃုလါ, ဆိကမိၣ်ဒ်လဲၣ်မ့ၢ်ဧါနီၤ. နကနၣ်သီၣ်မုာ်ဘၣ်, မုာ်ဘၣ်ဖံးညၣ်နီၤ, ကဲတၢ်မုာ်တခါ တၢ်မုာ်နက့ၤအိၣ်ကန့ၣ်, နာ်က့အီၤဒုးနဆိကမိၣ်ဝဲဒံး ကစၢ်ယွၤ တကိးထီၣ်နၤလၢနကဘၣ်ဟးအိၣ်လီၤဖျဲၣ်ကန့ၣ်ဘၣ်. ကစၢ်ယွၤတဲ ယကသူၣ်ထီၣ်ယတၢ်အိၣ်ဖှိၣ်, နတၢ်အိၣ်ဖှိၣ်ဖဲ ယဲယတၢ်အိၣ်ဖှိၣ်ဖဲ တၢ်အိၣ်ဖှိၣ်လၢ တမ့ၢ်ယတၢ်အိၣ်ဖှိၣ်ဘၣ်, ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်, ကစၢ်ယွၤပာ်လီၤယၤဖဲဖဲ, ဒီးကိးနွံဒီးယလဲၤအိးထီၣ်တြဲၤဖဲန့ၣ်, တလါခံဘျီဧါ သၢဘျီဧါ လၢလီၤမံၤဖီခိၣ် ယလဲၤဒ့တၢ်ဖဲန့ၣ်, ဒီး ယမ့ၢ်လဲၤအိၣ်လၢန့ၣ်ဃုလါလၢမတၤကဟဲမၤလၢယလီၢ်လဲၣ်. တၢ်လၢကစၢ်ယွၤလီၣ်ဖျါကစၢ်ကိးယၤလၢယဘၣ်မၤန့ၣ်န့ၣ် အကဲဒၣ်ယတၢ်ဃ့ၢ်လၢကစၢ်ယွၤဟ့ၣ်လီၤယၤ, မ့ၢ်ယကမၤအီၤတုၤလၢအကတၢၢ်ယၤ နဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ်ဝဲန့ၣ်ယၤ, လၢတၢ်ဘၢၣ်စၢၤ နကထံၣ်တၢ်ဘၣ်ကွၢ်ဆၢၣ်မဲာ်အိၣ်ကလုာ်ကလုာ်, တဘျီတခီၣ်ဒ်သိးလၢ နတံၤသကိးကတူၢ်လိာ်နၤကသ့အဂီၢ်ဒီး နဘၣ်လဲၤလီၤဂာ်လီၤသးဒ်သိးအီၤ, နတမၤတၢ်ကကဲအံၤဘၣ်, နတအီၣ်တၢ်ကကဲအံၤဘၣ်, နတကတိၤတၢ်ကကဲအံၤဘၣ်, နခီဖျိလၢ ပတဲလဲၣ်, တၢ်နလဲၤနတလီၤဂာ်ပှၤဂၤ နဘၣ်မၤလီၤဂာ်လိာ်သးပှၤဂၤ က့သ့ဒ်သိးပှၤရ့ဒီးနၤကန့ၢ်, နဆီတလဲနတၢ်အိၣ်မူ နပာ်တီၢ်နတၢ်စူၢ်တၢ်နာ်မတၤ, ကန့ၣ်သ့တၢ်ဘၣ်ကွၢ်ဆၢၣ်မဲာ် အိၣ်ကလုာ်ကလုာ်လၢဟီၣ်ခိၣ်ချၢနီၤ, တၢ်လၢကထုးဖျိးထီၣ်ဝဲနၤ, ထုးမၤပတုာ်နၤလၢနတၢ်ဃ့ၢ်ဝဲန့ၣ်, အဃိန့ၣ် တၢ်လၢတၢ်ဃ့ၢ်န့ၣ်န့ၣ် ပှၤတနီၤတၢ်ဆိကမိၣ်အိၣ်ပာ်ဒီဒူၣ်, သးကမၤကစၢ်ယွၤတၢ်မၤကဲအံၤ ကဲအံၤ ကဲအံၤ ကဲအံၤ, နပူၤနံၣ်လၢအဆံလံတၢ်တကဲထီၣ်နီတခါဒံးဘၣ်. တၢ်လၢတၢ်ဃ့ၢ်န့ၣ်န့ၣ် တၢ်တခါလၢနအၢၣ်လီၤကစၢ်ယွၤလၢခီၣ်ထံးလၢနကမၤန့ၣ်န့ၣ်, နမၤဒံးအီၤလီၤ. နမၤဒံးအီၤလီၤ. ပူၤအံၤတနံၣ် ခံနံၣ် သၢနံၣ် ယဲၢ်နံၣ် အနံၣ် 10 အနံၣ် 20 ကစၢ်ယွၤမ့ၢ်တတဲနၤလၢသုးဒီးလီၢ် ဆီတလဲဒီးလၢအသီတခါ, နမၤဒံးတၢ်တခါန့ၣ် ကစၢ်ယွၤနာ်အီၤနၤန့ၣ်, နတဂဲၤဆၢထၢၣ်လၢ တၢ်ကၢၣ်သးတကဲးဖိတနံၤညါအံၤ, လဲၤမၤပှဲၤလီၢ်တဂၤတမ့ၢ်ကန့ၣ်ဘၣ်. ကစၢ်ယွၤနာ်အီၤနၤန့ၣ်, နတၢ်ဃ့ၢ်န့ၣ် နလဲၤဒံးလီၤ, နသ့ၣ်ညါလီၤတံၢ်လီၤဆဲး, တၢ်လၢကစၢ်ယွၤကိးနၤန့ၣ် တၢ်ဝဲအံၤ, ဒီးနမၤဒံးအီၤ, နလဲၤအီၤဂၢၢ်ဂၢၢ်တုၤလၢအကတၢၢ်, ပှၤလၢအိၣ်ဂၢၢ်ဆိးကျၢၤဝဲတုၤလၢအကတၢၢ် ဒီး နမ့ၢ် နဘၣ်အိၣ်ဂၢၢ်ဆိးကျၢၤလၢတၢ်နာ်, နဘၣ်အိၣ်လၢကစၢ်ယွၤကလုၢ်ကထါပူၤထီဘိ, နဘၣ်ထံၣ်ဖိလိာ်သးကိးနွံဒဲး, နဘၣ်လဲၤလၢသရိာ်ကိးနွံဒဲး, အရ့ဒိၣ်လၢနဘၣ်လဲၤ, ကစၢ်ယွၤမ့ၢ်လဲၤန့ၣ် အအိၣ်ဒီး အ reason အတၢ်ဂ့ၢ်တၢ်ကျိၤအိၣ်, ဘၣ်မနုၤဃိလၢနဘၣ်လဲၤလဲၣ်. နလဲၤထံၣ်လိာ်သး, လဲၤဟံးဟ့ၣ်ဘါလိာ်သး, လဲၤသးဝံၣ်စရီပြၢကစၢ်ယွၤအမံၤ, အိၣ်လၢကစၢ်ယွၤကလုၢ်ကထါပူၤထီဘိအရ့ဒိၣ်, ဘၣ်မနုၤဃိလဲၣ် တၢ်လၢကထုးကၠီၤစၢၤနၤဒီးကစၢ်ယွၤန့ၣ် အိၣ်အါမးလၢမုၢ်မဆါတနံၤညါအံၤ, တုၤလၢထုးကၠီၤစၢၤနၤ ယံာ်ထီၣ်ယံာ်ထီၣ်နသး အဲၣ်ဝဲဒၣ်ကစၢ်ယ့ၣ်ၡူးခရံာ် ကၢ်လီၤကၢ်လီၤကၢ်လီၤ တုၤလၢမုၢ်တနံၤနၤလီၤပျံၤ နက့ၤပၣ်ဃုာ်လၢ harlot အကျါသ့ လၢပှၤအဲၣ်ဘၢက့ၤဝဲဒၣ် ကစၢ်ယ့ၣ်ၡူးခရံာ်နီၤ, မၤဃုာ်တၢ်တမုာ်လၢၤဘၣ် လူၤကျိၣ်လူၤစ့ အိၣ်ဘှံးနံၤနာ်က့ လိၣ်လဲၤလၢၤဘၣ် ဘၣ်မနုၤဃိလဲၣ် မ့ၢ်မၤတၢ်လၢအိၣ်ဘှံးနံၤန့ၣ် န့ၢ်စ့ခံသး မၤလၢာ်ကၠီလီၤ ဃုလၢာ်ကၠီ လူၤလၢာ်ကၠီ, ဘၣ်ဆၣ်ဒီးတၢ်သ့ၣ်တဖၣ်အံၤန့ၣ် ကစၢ်ယွၤကလုၢ်ကထါသိၣ်လိပှၤလၢတဘၣ်လူၤတဂ့ၤ, အကဲတၢ်လၢ temporary အကဲဒၣ်တၢ်တစိၤတလီၤလီၤ. တၢ်ဘၣ်ထွဲဒီးတၢ်လီၤထူလီၤယိာ်အိၣ်ဒီးတၢ်တစိၤတလီၤန့ၣ်န့ၣ်, တၢ်တတီၤညါအံၤန့ၣ် ကစၢ်ယွၤသိၣ်လိယၤအါမးစ့ၢ်ကီးလီၤ. ယကဖးပျးလိာ်သးဖဲ 2 ကရံၣ်သူး, 2 ကရံၣ်သူးအခိၣ် 4 ဆၢဖိ 18, 2 ကရံၣ်သူးခိၣ် 4 ဆၢဖိ 18, အဂ့ၢ်ဒ်အံၤ, ပပာ်ထီၣ်ပတၢ်သးစၢၢ်ဆၢ လၢတၢ်လၢအဘၣ်တၢ်ထံၣ်အီၤတဖၣ်အလိၤန့ၣ်တမ့ၢ်ဘၣ်. မ့မ့ၢ် မ့ၢ်ဝဲလၢတၢ်လၢတၢ်တထံၣ်အီၤတဖၣ်အလိၤတခီလီၤ. တၢ်လၢတၢ်ထံၣ်အီၤသ့န့ၣ် အိၣ်ဒၣ်တစိၢ်တလီၢ်, မ့မ့ၢ်တၢ်လၢတၢ်တထံၣ်အီၤတသ့န့ၣ် အိၣ်ဝဲဒၣ် အိၣ်ဝဲလီၤထူလီၤယိာ်န့ၣ်လီၤ. တၢ်လၢနထံၣ်အီၤန့ၣ် အိၣ်လီၤတစိၢ်တလီၢ်လီၤ. တၢ်လၢနတထံၣ်အီၤဘၣ်န့ၣ်န့ၣ် အိၣ်ဝဲလီၤထူလီၤယိာ်လီၤ. အခီပညီလဲၣ်, လၢဟီၣ်ခိၣ်ချၢအံၤန့ၣ် တၢ်လၢပှၤဟီၣ်ခိၣ်ဖိလူၤဝဲဆူၣ်ကတၢၢ်န့ၣ်န့ၣ် အိၣ်ဝဲဒၣ်သၢမံၤ, ကအိၣ်အါန့ၢ်န့ၣ်တကအိၣ်ဝဲနီၤ, လၢယသ့ၣ်ညါလၢယကဟဲတဲတနံၤညါအီၤဒီးအိၣ်ဝဲဒၣ်သၢမံၤ. တၢန့ၣ်န့ၣ် ပှၤဟီၣ်ခိၣ်ဖိန့ၣ်န့ၣ် လူၤဝဲဒၣ် တၢ်ထူးတၢ်တီၤ, ကျိၣ်စ့, တၢ်ထူးတၢ်တီၤ, တၢ်စုလီၢ်ခီၣ်ခိၣ်. ခံ, ပှၤဟီၣ်ခိၣ်ဖိလူၤဝဲဒၣ် တၢ်မုာ်တၢ်လၤ, တၢ်မုာ်တၢ်လၤ, တၢ်မုာ်ဖံးမုာ်ညၣ်, တၢ်သ့ၣ်တဖၣ်န့ၣ်, ဒီးသၢထံၣ်ထံၣ်န့ၣ်န့ၣ် ပှၤဟီၣ်ခိၣ်ဖိလူၤဝဲ မုာ်ဒၣ်တၢ်တခါအံၤ, အလူၤဝဲဒၣ် မဲာ်နါလီၢ်လၤ, တၢ်စိတၢ်ကမီၤ, ဘျီဒုး အန့ၣ်န့ၣ် အကိးဝဲဒၣ် acceptance, အခီပညီ တၢ်တူၢ်လိာ်, တၢ်တူၢ်လိာ်တထံၣ်န့ၣ် ပှၤဟီၣ်ခိၣ်ဖိလူၤဝဲဆူၣ်မး, ခီပညီပှၤကဘၣ်တူၢ်လိာ်ယၤ, ကဘၣ်မ့ၢ်လၢယတၢ်အိၣ်ဖှိၣ်လီၤ, ကဘၣ်မ့ၢ်လၢယသရိာ်လီၤ, ပှၤကဘၣ်လူၤလၢယၤတပၤလီၤ, ပှၤကဘၣ်တူၢ်လိာ်လၢယၤတပၤလီၤ, ကဘၣ်မ့ၢ်လၢယ company လီၤ, ကဘၣ်မ့ၢ်လၢယတၢ်ဖံးတၢ်မၤ အဝဲဒၣ် မုၢ်ကျိၤဝဲၤကွာ်လီၤ, ကဘၣ်မ့ၢ်လၢယဝဲၤဒၢးလီၤ, ကဘၣ်မ့ၢ်လၢယတၢ်ကရၢကရိလီၤ, ကဘၣ်မ့ၢ်ယၤ, ယသူၣ်ထီၣ်, ကဘၣ်ပာ်ဃုာ်ဒီးယၤ, ပှၤကဘၣ်တူၢ်လိာ်ယၤ, ကိးလီၤဝဲဒၣ် acceptance. တဘျီတခီၣ်ပှၤတနီၤန့ၣ် ဒ်သိးလၢပှၤကတူၢ်လိာ်သ့အဂီၢ်ဒီး တမ့ၢ်လၢဟံးစိဟံးမိၢ်ယၤန့ၣ်ကဲဘၣ်, လဲၤနုာ်လီၤ blend ကိးလီၤဝဲဒၣ် blend ဃုာ်ဒီးပှၤဂၤ, ဒ်သိးလၢ ပှၤဂၤမ့ၢ်အီၣ်မီၢ်ဒီး ယကလဲၤအီၣ်မီၢ်ယဲ တၢ်မ့တမ့ၢ်ဒၣ် ပတလီၤဂာ်လိာ်သး ပှၤဂၤန့ၣ် မ့ၢ်ကၤတၢ်ယဲန့ၣ် ယကကၤတၢ်ယဲန့ၣ်က့, ပှၤတဒူၣ်န့ၣ် မ့ၢ်ကတိၤတၢ်ကန့ၣ် မ့ၢ်ဆိၣ်တၢ်ယကဆိၣ်တၢ်က့ မ့ၢ်သူတၢ်ကတိၤဒူၣ်န့ၣ်, လဲၤနုာ်လီၤ blend လဲၤနုာ်လီၤဘၣ်ထွဲဒ်သိးလၢပှၤကတူၢ်လိာ်အီၤ, တၢ်တခါအံၤပှၤဟီၣ်ခိၣ်ဖိလူၤဝဲ ဆူၣ်မး, နာ်က့န့ၣ် တၢ်တတီၤညါအံၤန့ၣ် ကစၢ်ယွၤဒုးသ့ၣ်နီၣ်ယၤလၢ တၢ်သ့ၣ်တဖၣ်အံၤန့ၣ် တဘၣ်လူၤတဂ့ၤ, အကဲလီၤတၢ်တစိၢ်တလီၢ်လီၤ. လူၤလၢတၢ်လၢအလီၤထူလီၤယိာ်, တၢ်လၢပတထံၣ်အီၤဘၣ် နာ်က့အလီၤထူလီၤယိာ် တၢ်လၢဘၣ်ဃးဒီးကစၢ်ယွၤ တနံၤညါအံၤ ပတဲသကိးဘၣ်ထွဲဒီးတၢ်ဂ့ၢ်တခါအံၤလၢပထံၣ်လိာ်သးတဟါညါအံၤဒီး ပှၤတဂၤ စံးဝဲဒၣ်လၢ မ့မ့ၢ်ကန့ၣ် နဟ့ၣ်ကွၢ်တၢ်အဒိဒံး, ပမ့ၢ်အဲၣ်ဒိးလူၤလၢတၢ်လၢအလီၤထူလီၤယိာ်ဒီး ဘၣ်လူၤမတၤလဲၣ်. ဖဲလံာ်မးသဲခိၣ် 5 ဆၢဖိ 11 တုၤလၢ 12, ယကဖးပျး, တဘျီလၢ်လၢ်ဖဲပှၤကတိၤဒုၣ်ဒွဲၣ်သု, မၤအၢမၤနးသု ဒီးစံးအၢစံးသီသုကဘျံးကဘျၣ်လၢသုမ့ၢ်ယပျဲၢ်ယဘီၣ်အဃိန့ၣ်, သုမ့ၢ်ပှၤလၢအဘၣ်ဆိၣ်ဂ့ၤနီၢ်နီၢ်လီၤ. သူၣ်ခုသးခုဒီးသူၣ်ဖှံသးညီတက့ၢ်. အဂ့ၢ်ဒ်အံၤ, ယွၤကတီၤပာ်စၢၤတၢ်အဘူးအလဲအဒိၣ်အမုၢ်လၢမူခိၣ်လၢသုဂီၢ်လီၤ. ဝံလၢညါသ့ၣ်တဖၣ်စ့ၢ်ကီး ဘၣ်တၢ်မၤအၢမၤနးတ့ၢ်အီၤဒ်န့ၣ်အသိးလီၤ. ယွၤကတီၤပာ်စၢၤတၢ်အဘူးအလဲအဒိၣ်အမုၢ်လၢမူခိၣ်လၢသုဂီၢ်, လၢတၢ်သ့ၣ်တဖၣ်အံၤန့ၣ် အကဲတၢ်လၢအလီၤထူလီၤယိာ်, စးထီၣ်ကတီၤပာ်စၢၤနဒၢး, သူၣ်လီၤပာ်စၢၤနဒၢးလၢမူခိၣ်, ဒီးတၢ်အဘူးအလဲသ့ၣ်တဖၣ်အံၤ, ပှၤမ့ၢ်ကတိၤဒုၣ်ဒွဲၣ်စံးအၢနၤ ခီဖျိလၢနပိာ်ထီၣ်ကစၢ်ယ့ၣ်ၡူးခရံာ်အဃိ, ခီဖျိလၢနတၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်အဃိန့ၣ်, တလိၣ်ဘၣ်တဲဆၢဘၣ်. တလိၣ်ဘၣ်ဒူဆၢတဲထွဲဆၢနီတမံၤဘၣ်. တဘၣ်ဂဲၤပျုၢ်ဂဲၤဆးက့ဘၣ်. နတၢ်တမ့ၢ်နတၢ်ဒုးဘၣ်. အကဲထီၣ်အံၤကစၢ်ယွၤတၢ်ဒုးလံ. နဲနအိၣ်ဂၢၢ်ဂၢၢ်လီၤ. နမ့ၢ်ဂဲၤပျုၢ်ဂဲၤဆးလၢဒ်ကစၢ်ယွၤကဒုးန့ၢ်နၤ နအိၣ်နီၢ်ကစၢ်ယွၤလံ. နဲနအိၣ်ဂၢၢ်ဂၢၢ် နသးခု နစံးထီၣ်ပတြၢၤကစၢ်ယွၤ ဘၣ်မနုၤလဲၣ် နသ့ၣ်ညါလၢ ကစၢ်ယွၤကတီၤပာ်စၢၤတၢ်အဘူးအလဲ အဒိၣ်အမုၢ်လၢမူခိၣ်, လူၤတၢ်လၢပတထံၣ်အီၤဘၣ်, နာ်က့ဟီ အကလီၤထူလီၤယိာ်, တၢ်လၢပထံၣ်အီၤသ့လၢပှၤဟီၣ်ခိၣ်ဖိလူၤဝဲသ့ၣ်တဖၣ်န့ၣ် အကဲတၢ်တစိၢ်တလီၢ်လီၤ တဘၣ်လူၤတဂ့ၤ. ကစၢ်ယွၤဒုးသ့ၣ်နီၣ်ယၤယကန့ၣ်နီၤ. ဖဲလံာ်ယိၤဟၣ်ခိၣ် 14 ဆၢဖိ 2 တုၤလၢ 6, လၢယပၢ်အဟံၣ်ပူၤန့ၣ် ဒၢးအိၣ်ဝဲအါဖျၢၣ်လီၤ. ယကလဲၤကတဲာ်ကတီၤတၢ်လီၢ်လၢသုဂီၢ်လီၤ. တၢ်အံၤမ့တမ့ၢ်ဘၣ်န့ၣ် ယတစံးဘၣ်တဲဘၣ်သုဘၣ်. ယကလဲၤကတဲာ်ကတီၤတၢ်လီၢ်လၢသုဂီၢ်ဝံၤအလီၢ်ခံ, ယကဟဲက့ၤကဒါက့ၤဒီးက့ၤကိးသုဆူယအိၣ်, ဒ်သိးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးသုဝဲအဂီၢ်န့ၣ်လီၤ. ပမၤကတၢၢ်ဖဲလီၤဆၢဖိ 3 န့ၣ်လီၤ. လံာ်ယိၤဟၣ်ခိၣ် 14 ဆၢဖိ 2 တုၤလၢ 3. အဃိန့ၣ်န့ၣ် တၢ်လၢအလီၤထူလီၤယိာ် တၢ်လၢအဘၣ်ဃးဒီးကစၢ်ယွၤ, တဘျီတခီၣ်န့ၣ် တၢ်မၤကွၢ်မ့ၢ်ဟဲအိၣ်ထီၣ်မ့ၢ်ဂ့ၤ, လၢနဖံးနညၣ်မ့ၢ်ဟဲထီၣ်လၢဘၣ်သူၣ်က့ၣ်သးကါဝဲဒၣ်ပှၤတဂၤန့ၣ်မ့ၢ်ဂ့ၤ, သးက့ၣ်ပှၤတဂၤန့ၣ် သးတမံထွဲပှၤန့ၣ်မ့ၢ်ဂ့ၤ, နဖံးနညၣ်မ့ၢ်ဟဲထီၣ်ယၤန့ၣ်န့ၣ် နဆီၣ်ထွဲနတၢ်ဆိကမိၣ်, တၢ်ဝဲန့ၣ်တအိၣ်လၢ နတၢ်ရဲၣ်တၢ်ကျဲၤ agenda လၢနပိာ်ထွဲထီၣ်ဘၣ်. နဲ agenda တၢ်ရဲၣ်တၢ်ကျဲၤကစၢ်ယွၤပာ်လီၤန့ၢ်နၤန့ၣ်မတၤလီၤ, လၢနကသူၣ်ထီၣ်တၢ်အိၣ်ဖှိၣ်, နကသူၣ်ထီၣ်ခရံာ်အတၢ်အိၣ်ဖှိၣ်လၢဟီၣ်ခိၣ်ချၢ, နကပၣ်ဃုာ်လၢတၢ်လၢကစၢ်ယ့ၣ်ၡူးခရံာ်ကိးထီၣ် တၢ်ဖံးတၢ်မၤလၢမၤလဲၢ်ထီၣ် ကစၢ်ယ့ၣ်ၡူးခရံာ်အဘီအမုၢ်လၢဟီၣ်ခိၣ်ချၢန့ၣ် နပၣ်ဃုာ်ကသ့အိၣ်မတၤလဲၣ်. နဆိကမိၣ်လၢတပာ်လီၤ, လၢဒ်သိး အဝဲတပာ်လၢမတၤလီၤ, တၢ်သးက့ၣ်လိာ်သး, တၢ်ကတိၤဒုၣ်ဒွဲၣ်စံးအၢလိာ်သး, တၢ်ပြၢလိာ်သး, တၢ်သးတမံလိာ်သးဘၣ်, တၢ်ဃုမဲာ်ဃုနါ, တၢ်ဃုကျိၣ်ဃုစ့, တၢ်လီၢ်ကီဝဲဒၣ်ပှၤလၢကတူၢ်လိာ်, တၢ်သ့ၣ်တဖၣ်န့ၣ်န့ၣ် အလီၤဆီဆီဒီးတခါဒီးလီၤ. အကဲ agenda လီၤဆီဆီ, တၢ်ရဲၣ်တၢ်ကျဲၤလီၤဆီဒီးတခါဒီး အကဲ program လီၤဆီတခါဒီး နဲအီၤဒုးနတပၣ်ဃုာ်လၢတၢ် နတၢ်ဆၢကတီၢ်တအိၣ်လၢတၢ်သ့ၣ်တဖၣ်န့ၣ်အဂီၢ်ဘၣ်. နဲအီၤဒုးန့ၣ် နဘၣ် focus နတၢ်ပာ်သးရှဲရှဲလၢ နဲန့ၣ် တၢ်ဆၢကတီၢ်အိၣ်လီၤတဲာ်န့ၣ် နကမၤဆိလၢတပၤ, နပၣ်ဃုာ်လၢတၢ်သူၣ်ထီၣ်ကစၢ်ယွၤအဘီအမုၢ်လၢဟီၣ်ခိၣ်ချၢတချုးလၢကစၢ်ယ့ၣ်ၡူးခရံာ်ဟဲက့ၤ, နတၢ် နမ့ၢ်ဆိကမိၣ်န့ၣ် အဘၢၣ်စၢၤအိၣ်လီၤပသဲဝါ တသလီလီၤနီၤ, တကဘျံးလီၤ လံာ်ကဘျံးတကဘျံးဖိလီၤ. နဟဲက့ၤဃၣ်အံၤဝဲနတၢ်ဆိကမိၣ်လၢပှၤမ့ၢ်န့ၢ်န့ၣ် နထူၣ်ဖျဲးအီၤလၢတၢ်သ့ၣ်တဖၣ်န့ၣ်လၢကၠီလီၤ. လၢတၢ်သူၣ်က့ၣ်သးကါ တၢ်ဖံးမုၢ်ညၣ်တၢ်မတၤသ့ၣ်တဖၣ်န့ၣ်န့ၣ် အမၤနၢၤနၤတသ့လၢၤဘၣ်. ကဲနဘၣ်မၤသီထီၣ်အံၤနတၢ်ဆိကမိၣ်လၢကစၢ်ယွၤကလုၢ်ကထါကိးနံၤဒဲး, ပှၤခရံာ်ဖိန့ၣ် ဖဲတူၢ်လိာ်ကစၢ်ယ့ၣ်ၡူးခရံာ်ဟီန့ၣ်န့ၣ် born again နီၤ, ခီပညီအိၣ်ဖျဲၣ်အီၤခံစုတစုလံ. တၢ်မ့ၢ်လၢခိၣ်နူာ်ဟီဒုန့ၣ် တအိၣ်ဖျဲၣ်ထီၣ်ဒံးဘၣ်. ခိၣ်နူာ်န့ၣ်အိၣ်ဒံးလၢအလီၢ်လံၤလီၤ, ကဘၣ်မၤသီထီၣ် ကဘၣ်သ့ဃၢၤဝဲဒၣ်တၢ်ဆိကမိၣ်န့ၣ်လၢကစၢ်ယွၤကလုၢ်ကထါ ကိးနံၤဒဲး ကိးနံၤဒဲး ကိးနံၤဒဲးနီၤ. အဃိန့ၣ်န့ၣ် တနံၤညါအံၤန့ၣ် ပမၤလိဘၣ်တၢ်တဘျုးခါညါနီၤ, တၢ်လၢကစၢ်ယွၤဒုးသ့ၣ်နီၣ်ပှၤ ပကဘၣ်အဲၣ်ကစၢ်ယွၤ အဲၣ်ပှၤလၢပဃၢနီၤ. မုၢ်နံၤခံကတၢၢ်န့ၣ်န့ၣ် အဝဲတၢ်ကခံးလီၤ ဘၣ်ဆၣ်ဒီး ကစၢ်ယွၤတၢ်အိၣ်ဖှိၣ်န့ၣ် ကကပီၤထီၣ် ဘၣ်မနုၤဃိလၢတၢ်ဟီၣ်ခိၣ်ဖျၢၣ်အံၤန့ၣ် က့ၤခိၣ်ခံခိၣ်လာ်အံၤလဲၣ်န့ၣ်န့ၣ် ပှၤအဲၣ်လိာ်သး ပှၤအဲၣ်ကျိၣ်အဲၣ်စ့ ပှၤကပာ်ကဖၢလၢပာ်ထီၣ်ထီသး ပှၤလၢသးလၢတအိၣ်ဒီးတၢ်သ့ၣ်ညါတၢ်ဘျုးတၢ်ဖှိၣ် ပှၤတစူၢ်မိၢ်စူၢ်ပၢ် ပှၤလၢကတိၤဒုၣ်ဒွဲၣ်တၢ်နီၤ ပဖးထီၣ်မ့ၢ်ကပမၤလိဘၣ်. ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးလၢ ဂဲၤဆၢထၢၣ်ဂီၤဂီၤဒီးဖးလံာ်စီဆှံတဆၢအံၤ 2 တံၤမသ့း ခိၣ် 3 ဆၢဖိ 1 တုၤလၢ 5 နီၤ ဖးအီၤ ဆိကမိၣ်ထွဲအဂ့ၢ် ထိၣ်သတြီၤဒီးလၢနတၢ်အိၣ်မူ တၢ်လၢနလဲၤခီဖျိ တၢ်လၢနထံၣ် လၢနခိၣ်နဃၢၤ လၢနတၢ်ဖံးတၢ်မၤလီၢ်, လၢတၢ်ကစီၣ်ပူၤလၢမတၤမတၤ, ဒီး ယွၤသးစီဆှံကသိၣ်လိနၤ ကကတိၤတၢ်ဒီးနၤ ကနဲၣ်နၤကျဲလီၤ. ပမၤလိဘၣ်ဃးစ့ၢ်ကီး တဘၣ်လူၤဝဲဒၣ် တၢ်လၢ မတၤလဲၣ်, တၢ်တဆိတလီၢ်သ့ၣ်တဖၣ်န့ၣ် တဘၣ်လူၤတဂ့ၤ, လူၤလၢတၢ်လၢအလီၤထူလီၤယိာ်, တၢ်လၢဘၣ်ဃးဒီးကစၢ်ယွၤ, တၢ်လၢဘၣ်ဃးဒီးကစၢ်ယွၤအဘီအမုၢ်, ပမၤလိဘၣ်စ့ၢ်ကီးလၢပမ့ၢ်တပလီၢ်ပသးဘၣ်န့ၣ်န့ၣ် ပှၤအါမးပထံၣ်ဘၣ်လံ ပှၤအါဂၤကညိကွံာ်အတၢ်စူၢ်တၢ်နာ်, တဆၢထၢၣ်ဂၢၢ်ဂကျၢၤတုၤလၢအကတၢၢ်ဘၣ်, ကအဲၣ်ဘၢဝဲဒၣ်ကစၢ်ယ့ၣ်ၡူးခရံာ်နာ်က့ကအိၣ်စ့ၢ်ကီး, အဃိန့ၣ်န့ၣ် သးခု, သးခုထီဘိ သူၣ်ဖှံသးညီထီဘိ, ပတၢ်အိၣ်သးကမၤသးဒ်လဲၣ်နာ်န့ၣ် သူၣ်ဖှံသးညီထီဘိ, ကစၢ်ယွၤကတီၤပာ်စၢၤန့ၢ်ပှၤတၢ်အဘူးအလဲဒိၣ်မုၢ်လၢမူခိၣ်, ဒီးသူၣ်ထီၣ်ပာ်စၢၤပဟံၣ်, plan လီၤပာ်စၢၤ, တၢ်လၢပအိၣ်မူဟီၣ်ခိၣ်ချၢ retirement ပှၤကိးဝဲဒၣ်လၢပှၤသးပှၢ်အိၣ်နံၣ် 60 ဘျဲၣ်လၢတလိၣ်မၤတၢ်လၢၤဘၣ်, plan ပာ်စၢၤဝဲ, ရဲၣ်ကျဲၤပာ်စၢၤဝဲလံ သးပှၢ်လၢကလဲၤအိၣ်ဖဲလဲၣ် ကမၤယလဲၣ်, တၢ်တခါန့ၣ် ပရဲၣ်ကျဲၤဝံၤလံနာ်က့လၢ တၢ်အိၣ်မူလၢဟီၣ်ခိၣ်ချၢဝံၤလီၢ်ခံန့ၣ် ပကဘၣ်ရဲၣ်ကျဲၤပာ်စၢၤခဲခဲအံၤလံ, ထုးနီၢ်သးတဂ့ၤ, တၢ်တဆိတလီၢ်န့ၣ် တဘၣ်လူၤတဂ့ၤ, လူၤလၢတၢ်လၢအလီၤထူလီၤယိာ်, တနံၤညါအံၤပတဲဘၣ်ပှဲၤအံၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.